ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢရၤလီၤသးလၢဟီၣ်ခိၣ်ချၢခဲလၢာ်, လၢလီၤကီဘၣ်လၢကညီအိၣ်ဒီးအထံအကီၢ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလီၤတၢ်လၢအပှၤကလုာ်အဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၤကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်, ခိၣ်နၢ်မ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤခဲလၢာ်ခဲဆ့, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၤကီဘၣ်ထံသဘျ့ကီၢ်သဘျ့သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယမ့ၢ်နီၢ်သးဒီးတချုးယလီၤတၢ်မၤဒံးဘၣ်ဒီး ယဆဲးကွၢ်တၢ်ကစီၣ်, ယထံၣ်ဘၣ်လၢတၢ်ကစီၣ်တခါခံခါဒီး မ့ၢ်တၢ်ကစီၣ်လၢအမၤမုာ်ပသးအဃိဒီး တကတီၢ်ညါအံၤန့ၣ် ယအဲၣ်ဒိးဟဲတဲပၠးဘၣ်ဝဲဒၣ် ကမျၢၢ်ဒီးထံဖိကီၢ်ဖိသ့ၣ်တဖၣ်လၢတၢ်ကစီၣ်အမုာ်တခါ, တချုးလၢယလဲၤလၢတၢ်ကစီၣ်အမုာ်အံၤဒံးဘၣ်ဒီး ယသးအိၣ်ပာ်ဖျါထီၣ်န့ၢ်ဝဲဒၣ်လၢ အဝဲန့ၣ်ဘၣ်ဃးဒီးသုးခိၣ်ခံဂၤသၢဂၤ အတၢ်ဆီၣ်ထွဲမၤစၢၤတဆံးတက့ၢ်, ယကတဲအီၤတကဲဖိလီၤဝံၤဒီး ပကလဲၤလၢတၢ်ကစီၣ်အမုာ် သုးခိၣ်တၢတဂၤန့ၣ် အဝဲဘၣ်ထွဲဘၣ်ဃးလိာ်သးဒီး KTLA လၢထံဆဲးမ့ၢ်ယွၤ, ထံဆဲးမ့ၢ်ယွၤခီ ဘၣ်ဃးဒီးသုးခိၣ်ထါဆဲး လၢအဝဲန့ၣ် ပဒီပုၢ်ဝဲၢ်ခရံာ်စိအိးထီၣ်န့ၢ်ဝဲဒၣ်တၢ်မၤစၢၤဒီးပ သုးခိၣ်သးမံအီၤဖိ ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်မၤစၢၤ လၢလိၣ်ဘၣ်ဝဲဒၣ် အဝဲန့ၣ် တၢ်ပီးတၢ်လီစုဘျုးတခါန့ၣ် ခဲခဲအံၤန့ၣ် အဝဲသ့ၣ်မၤဝဲန့ၢ်လံဒီး ယနီၢ်ကစၢ်ဒၣ်ယဲန့ၣ် ယပာ်ဖျါထီၣ်န့ၢ်စ့ၢ်ကီးဒီး ပှၤဆှၢလီၤတၢ်တိစၢၤမၤစၢၤလၢယအိၣ်န့ၣ် အိၣ်စ့ၢ်ကီးတနီၤလၢတၢ်န့ၣ်အဃိဒီး ခဲခဲန့ၣ် ယအဲၣ်ဒိးဟဲပာ်ဖျါထီၣ်က့ၤလၢအဝဲသ့ၣ်အတၢ်လိၣ်ဘၣ်ဘၣ်ဃးဒီး တၢ်စုဘျုးတခါန့ၣ်န့ၢ်ဘၣ်ဝဲလံ နာ်သက့ခီန့ၣ်န့ၣ် တၢ်လၢပိာ်ထွဲထီၣ်က့ၤအခံခီန့ၣ် အိၣ်ဒံးဝဲဒၣ်လၢ အိၣ်ကတဲာ်ကတီၤသးလၢအဝဲန့ၣ် အပှၤသုးမုၢ်သံၣ်ဘိလၢအသီသ့ၣ်တဖၣ်ကထီၣ်တၢ်မၤလိန့ၣ် လိၣ်ဘၣ်ဒံးဝဲတၢ်တိစၢၤမၤစၢၤလီၤ လၢတၢ်န့ၣ်အဃိဒီး ပှၤလၢအသူၣ်အိၣ်သးအိၣ်ဘၣ် KTLA ဒီးသ့ၣ်ညါလိာ်သးဒီး ထံဆဲးမ့ၢ်ယွၤအသုးခိၣ်သုးနၢ်ပှၤဘၣ်မူဘၣ်ဒါသ့ၣ်တဖၣ်ဒီး သုကဆီၣ်ထွဲမၤစၢၤဘၣ်န့ၣ် မ့ၢ်ဒၣ်ယတၢ်ဟဲပာ်ဖျါထီၣ်ကဒီးတဘျီန့ၣ်လီၤ. ဒီးပကလဲၤကဒါကဒီးလၢသုးခိၣ်လၢအဂၤတဂၤန့ၣ်မ့ၢ်ဝဲဒၣ် လၢဆၣ်ကဆီသုးတြိၤစ့ၢ်ကီးလီၤ. လၢနသုးက့လွံၢ်တကပၤ ဆၣ်ကဆီသုးတြိၤလၢ သုးရ့ၣ်တၢ သုးဒ့တၢတကပၤ လၢသုးခိၣ်ထူထူအိၣ်တကပၤ သုးခိၣ်ထူထူန့ၣ်တဲသုးကီၣ်ကဒါဒီးယၤတဲဝဲဒ်အံၤ တဲဝဲဒၣ် ကၠီဧၢ တဲဝဲဒၣ် လၢအပူၤကွံာ်န့ၣ်ဒီး ပဃ့ဒီးတၢ်မၤစၢၤလၢတၢ်ဖီခိၣ်ခီန့ၣ် တၢ်လၢတၢ်ဖီခိၣ်လၢလီၢ်ခိၣ်သးဝဲၤလီၢ်ခိၣ်သ့ၣ် လၢပဝဲၤလီၢ်ခိၣ်သ့ၣ်က အံးထွဲကွၢ်ထွဲပှၤ ဆီၣ်ထွဲမၤစၢၤပှၤမ့ၢ်တန့ၢ်ဘၣ်သနာ်က့န့ၣ်ဒီး ခီဖျိလၢပဃုကျဲလၢတၢ်ကဆိၣ်တၢ်ကတ့ၢ်သ့ဒံးလီၤအဃိဒီး ပဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢန့ၣ် ကဲလၢအံၤကဲလၢတၢ်ကဆိၣ်တၢ်ကတ့ၢ်အဃိဒီး ပအိၣ်ကြူးအိၣ်ကြီဒီး လဲၤဒီးနံၤဖိသီဖိ နံၤဖိသီဖိဒီး ပတၢ်ဘၣ်ကိၢ်ဘၣ်ဂီၤနာ်က့တအိၣ်အါအါဘၣ်. ခဲခဲအံၤခီဒီး ခီဖျိလၢပ မၤကၢန့ၣ်ခီတသ့လၢၤဘၣ်ဒီး တၢ်ဆီၣ်ထွဲမၤစၢၤဟီ ကဘၣ်ဟဲလီၤဒီးလိၤလိၤဒီးလၢတၢ်ဝဲၤလီၢ်ခိၣ်သ့ၣ်လီၤဒီး လၢဝဲၤလီၢ်ခိၣ်သ့ၣ်ခီဒီး မ့ၢ်တၢ်အိၣ်သးဒ်လဲၣ်ဒ်လဲၣ်ဟီ ပတသ့ၣ်ညါဘၣ်ဒီး ပတထံၣ်တၢ်နီတမံၤနီတမံၤဒီး တၢ်တတုၤလၢပအိၣ်နီတမံၤနီတမံၤဘၣ်ဘျီဒီး ပဝဲနာ်က့လံခီကဲထီၣ်တၢ်ကီတၢ်ခဲကလီၤ. လၢတၢ်န့ၣ်အဃိဒီးတၢ်အံၤဒီး ပမ့ၢ်ဘၣ်မၤဒီးမုၢ်နံၤခီခီဒီး ပမ့ၢ်ဘၣ်ဒုးတၢ်ခီခီဒုဒီး ကကဲထီၣ်န့ၢ်ပှၤတၢ်ကီတၢ်ခဲတဲဝဲ, ဒီးတၢ်အိၣ်သးခဲလၢာ်ခဲဆ့ခီန့ၣ် တဲဆိက့ၤဝဲခီန့ၣ် တဲဝဲကအံၤ, တၢ်ဒ်လဲၣ်ဂ့ၤဒ်လဲၣ်ဂ့ၤခီဒုဒီး ပတအဲၣ်ဒိးလၢအဝဲန့ၣ် ပဒုၣ်ပဒါသ့ၣ်တဖၣ် အဝဲန့ၣ်သ့ၣ်ညါပတၢ်ဂံၢ်စၢ်ဘါစၢ်ဘၣ်အဃိဒီး တၢ်လၢအလီၢ်မ့ၢ်အိၣ်လၢပဘၣ်တဲပဘၣ်ပာ်ဖျါထီၣ်နာ်က့န့ၣ် ပအိၣ်ကြူးအိၣ်ကြီကအံၤလီၤတဲဝဲ, ပတဘၣ်သးလၢဒုၣ်ဒါသ့ၣ်ညါပတၢ် အဝဲန့ၣ်အဆၢကတဲာ်ဒီးကပြံးလိာ်သးဘၣ်. လၢတၢ်န့ၣ်အဃိ တဲဝဲထဲန့ၣ်ဒီးဘီၣ်သ့လီၤ, ပနၢ်ပၢၢ်သ့လီၤ. လၢတၢ်န့ၣ်အဃိဒီး ခီပညီလၢအပူၤကွံာ်န့ၣ် ဃုဆဲးကျၢဆဲးကျိးလၢန့ၣ်လၢအံၤန့ၣ်ဒီး တၢ်ဆီၣ်ထွဲမၤစၢၤဟဲလီၤလၢတၢ်ကပိာ်ကပၤဃီ တၢ်ကဆိးကတ့ၢ်ဃီလၢန့ၣ်ကဲလၢအံၤကဲဒီး ဘၣ်ဖှိၣ်ဝဲသ့ၣ်ဒီး လဲၤကြီဝဲသ့ၣ်သ့ဒံး မ့မ့ၢ်ခဲခဲအံၤ ကဘၣ်ဟဲလီၤလိၤလိၤဒီးလၢ အဝဲန့ၣ်လီၢ်ခၢၣ်သးမ့ၢ်ဂ့ၤ လၢအဝဲန့ၣ်ဆၣ်ကဆီသုးတြိၤဝဲၤလီၢ်ခိၣ်သ့ၣ်မ့ၢ်ဂ့ၤခီဒီး ခဲခဲအံၤန့ၣ် အဝဲသ့ၣ်မၤက့ၤတၢ်တဘၣ်နီတမံၤလၢၤဘၣ်အဃိဒီး တဲသကိးဘၣ်တၢ်ဒီးယၤဒီး ယပာ်ဖျါထီၣ်စူၤလိာ်တဆံးတက့ၢ်. တဲဝဲတၢ်ဂ့ၢ်တၢ်ကျိၤပဆှၢဒီးတခါခါဒီး ဟါမၢ်ဘှီ ခံခါခါဒီး ဟါမၢ်ဘှီမဲာ် တၢ်ကလဲၣ်ကလဲၣ်ဃီဒီး ပတသ့ၣ်ညါထွဲက့ၤဘၣ်. ပတဲပှဲၤဝဲန့ၣ်ဒီး ယနာ်လၢ အဝဲန့ၣ်ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်မ့ၢ်ဂ့ၤ လီၢ်ခၢၣ်သးမ့ၢ်ဂ့ၤဒီး လၢဆၣ်ကဆီသုးတြိၤဝဲၤလီၢ်ခိၣ်သ့ၣ် သ့ၣ်တဖၣ်မ့ၢ်ဂ့ၤဒီး သုကဒိးနုာ်ဒိးနၢ်လၢသုဖိကျါလံၤကျါလၢသုသုးရ့ၣ်သုးဒ့သ့ၣ်တဖၣ်အကျါဒီးကီး ခဲကဒီးပှၤသူၣ်ဟးဂီၤသးဟးဂီၤမ့ၢ်အါတလ့ဒီးခဲက ကလီၤပြံလီၤပြါကွံာ်ဘၣ်ဖဲ ဝံၤဒီးအဂၤတခါဃီန့ၣ် ပှၤတနီၤနီၤဃီန့ၣ် ဆဲးဃုယၤအိၣ်လၢ ဘၣ်သးဆီၣ်ထွဲဝဲဒၣ်သုးခိၣ်ရွှ့ၣ်အိၣ် အိၣ်က့ၤတဲဝဲဒၣ်လၢသုးက့ဃုတကပၤန့ၣ် လၢတၢ်န့ၣ်အဃိဒီး သုးခိၣ်ရွှ့ၣ်အိၣ်အဝဲန့ၣ်န့ၣ် ပှၤလၢမ့ၢ်သ့ၣ်ညါလိာ်သးဒီးသုးခိၣ်ရွှ့ၣ်အိၣ်န့ၣ် ကမၢဝဲ မၢဟဲဒီသကိးဒီးယၤမ့ၢ်ဂ့ၤဒီး ဘၣ်သ့ၣ်သ့ၣ်န့ၣ် အဝဲ ယမ့ၢ်တဲသကိးဘၣ်တၢ်ဒီးအီၤမ့ၢ်ဝံၤဃီဒီး ယမ့ၢ်ဘၣ်အိးထီၣ်န့ၢ်တၢ်မၤစၢၤနာ်က့ဒီး ယကအိးထီၣ်န့ၢ်တၢ်မၤစၢၤ, ယမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်န့ၣ် ခဲခဲအံၤဃီဒီး အိၣ်ဒီးလၢပှၤသံကွၢ်ထီၣ်ယၤဒ်လဲၣ်ဃီဒီး ယတသ့ၣ်ညါလိာ်သးဒီးအီၤဘၣ်အဃိဒီး ယခီပညီယအိးထီၣ်န့ၢ်တၢ်မၤစၢၤတသ့ဒံးဘၣ်. ယမ့ၢ်တဲသကိးဘၣ်တၢ်ဒီးအီၤမ့ၢ်ဝံၤမး အလီၢ်မ့ၢ်အိၣ်လၢယမ့ၢ်ဘၣ်အိးထီၣ်န့ၢ်တၢ်မၤစၢၤဒီး ယမ့ၢ်ဘၣ်ဆီၣ်သခူဒီးကမျၢၢ်သ့ၣ်တဖၣ်ဃီဒီး ယကဆီၣ်သခူဒီးကမျၢၢ်သ့ၣ် လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယဟဲတဲဝဲဒၣ်ပှၤသုးခိၣ်သၢဂၤအတၢ်ပာ်ဖျါထီၣ် တဒၢတဂၤန့ၣ် သုးခိၣ်ထးဆဲး ပာ်ဖျါထီၣ်ဝဲဒၣ်လၢလိၣ်ဘၣ်ဝဲဒၣ်စုဘျၢတခါန့ၣ်န့ၢ်လံဒီး ဝံၤအလီၢ်ခံဂၤန့ၣ် အိၣ်ကတဲာ်ကတီၤက့ၤသးလၢ သုးမုၢ်သံၣ်ဘိကထီၣ်က့ၤတၢ်မၤလိန့ၣ် အိၣ်ဒံးဝဲပှၤအဂၤလၢ အကယၤကယၤဘျဲၣ်ဘျဲၣ်ဒံး ဒီးဖဲတၢ်ဆၢကတီၢ်ဖဲန့ၣ်ဒီး ကလိၣ်ဘၣ်ဒံးတၢ်ဒိးစၢၤမၤစၢၤဒံး ခံခါတခါဝဲဒီးသုးခိၣ်ထူထူနာ်က့ခဲအံၤဒီး တၢ်ဆီၣ်ထွဲမၤစၢၤန့ၣ် လိၣ်ဘၣ်ဝဲက့ၤ အကပၤကပၤ တၢ်အီၣ်တၢ်အီမ့ၢ်ဂ့ၤ လၢတၢ်မနုၤမတၤမ့ၢ်ဂ့ၤ ပဒဲပှဲၤန့ၣ်နၢ်ပၢၢ်လီၤ. ဒီးလၢညါဃီဒီး တၢ်ဆီၣ်ထွဲမၤစၢၤ ဃုလၢတၢ်ကဆိးတၢ်ကဒုးသ့ဒံးခီန့ၣ်ဒီး မၤသးကိးညါဒံး ခဲခဲအံၤဃီဒီး ဃုကန့ၣ်ခီတသ့လၢၤဘၣ်ဒီး မၤသးဖးဃဲညါတဲဝဲ တဲဝဲန့ၣ် ဒီးလၢအဝဲတခါန့ၣ် သုးခိၣ်ရွှ့ၣ်အိၣ်န့ၣ် ပှၤဆဲးကျၢဆဲးကျိးယၤလၢပှၤဘၣ်သးဆီၣ်ထွဲအီၤအိၣ်က့ၤ ဒီးခီဖျိလၢ အဝဲဒီးယၤဃီယတသ့ၣ်ညါလိာ်သးဘၣ်အဃိဒီး ယခဲခဲအံၤန့ၣ် ပှၤလၢမ့ၢ်သ့ၣ်ညါလိာ်သးဒီး သုးခိၣ်ရွှ့ၣ်အိၣ်ဒီး ဆှၢန့ၢ်ဘၣ်လၢသုးခိၣ်ရွှ့ၣ်အိၣ်အအိၣ်န့ၣ် ဒီးခဲခဲအံၤပကလဲၤလၢတၢ်ကစီၣ်လီၤ. တၢ်ကစီၣ်လၢအမုာ်န့ၣ် ယလဲၤဟံးန့ၢ်ဝဲဒၣ်လၢ ယလဲၤကနၣ်ဘၣ်ဝဲဒၣ်လၢပဒီပုၢ်ဝဲၢ်ခရၢစိနာ်က့တဲလီၤဝဲက့ၤဒီး လၢပသရၣ်ဒဲနံယဲၢ်နာ်က့ အဝဲတဲလီၤဝဲက့ၤ ယလဲၤဟံးန့ၢ်ဖဲန့ၣ် တၢ်ကစီၣ်ခီန့ၣ် အဝဲန့ၣ် တၢ်ကစီၣ်ခီန့ၣ် မ့ၢ်ဒ်အံၤ ခဲခဲအံၤန့ၣ် တဲဝဲဒၣ် ခဲခဲအံၤန့ၣ် ဖဲမဟါတနံၤတဲဝဲ သရၣ်ဒဲနံယဲၢ်တၢ်ကစီၣ်ပာ်ဖျါထီၣ်ဝဲဒၣ် ဖဲမဟါတနံၤ တလါဘၣ် 21 သီန့ၣ် 2024 န့ၣ် မ့မ့ၢ်လၢအဝဲပာ်လီၤက့ၤဝဲလၢအတၢ်ကစီၣ်သန့ခီန့ၣ် ဖဲတလါဘၣ် 22 သီ 2024 တဲဝဲဒၣ်ဒ်အံၤ BGF အသုးတဒူၣ်တဲဝဲဒၣ် အိၣ်အဂၤ 300 န့ၣ် ထုးထီၣ်ကွံာ်အသုး လၢအလဲၤဟံးတၢ်ဘံၣ်တၢ်ဘၢလၢသုးက့ယဲၢ်တကပၤန့ၣ် တဲဝဲဒၣ် ဟဲက့ၤကဒါက့ၤလၢ အဝဲန့ၣ် အတၢ်လီၢ်တၢ်ကျဲလၢဖးအါန့ၣ်လံ တဲဝဲဒၣ်. တၢ်လီၢ်တၢ်ကျဲလၢအလဲၤဟံးတၢ်ဘံၣ်တၢ်ဘၢလၢသုးက့ယဲၢ်တကပၤခီန့ၣ် တၢ်လီၢ်လၢသိမွဲထးဟီၣ်ကဝီၤန့ၣ် အခီပညီန့ၣ် BGF န့ၣ် လဲၤဟံးဝဲဒၣ်တၢ်ဘံၣ်တၢ်ဘၢလၢသုးက့ယဲၢ် လၢသိမွဲထးဟီၣ်ကဝီၤန့ၣ် အခီပညီန့ၣ် တဲဝဲလိၤလိၤဃီလၢကဘၣ်လဲၤခးဝဲဒၣ်သုးက့ယဲၢ်လီၤ. နာ်က့ခဲခဲအံၤန့ၣ် အဝဲသ့ၣ်အသုးအနီၣ်ဂံၢ် 300 သုးဂံၢ်ဘါ 300 န့ၣ် ဟးထီၣ်ကွံာ်ဒီး ဟဲက့ၤက့ၤဝဲဒၣ်လၢ ဟဲက့ၤအိၣ်က့ၤဝဲဒၣ်လၢဖးအါန့ၣ်လီၤ တဲဝဲဒၣ်. နီၣ်ဂံၢ်တၢတခါ ယဟံးန့ၢ်ခံခါသၢခါလီၤ. နီၣ်ဂံၢ်ခံခါတခါခီန့ၣ် တဲဝဲဒၣ် BGF ဟးထီၣ်ကွံာ်အတၢ်ဂ့ၢ်တၢ်ကျိၤခီန့ၣ် တဲဝဲဒၣ် သုးခိၣ်ဆံသူးတဲဖျါထီၣ်ဝဲဒီး ပယီၤသုးပဒိၣ်န့ၣ်လၢ ပတဟံးစ့လါလၢ သုအိၣ်လၢၤဘၣ် တဲဝဲဒၣ်. ခဲခဲအံၤ ပကအိၣ်ဆၢထၢၣ်လိၤလိၤလၢ BGF လီၤ တဲဝဲဒၣ်. ပတလိၣ်ဘၣ်တၢ်အံးထွဲကွၢ်ထွဲတၢ်ဆီၣ်ထွဲမၤစၢၤလၢသုအိၣ်နီတမံၤလၢၤဘၣ်. အခီပညီခီန့ၣ် လၢအပူၤကွံာ်ခီန့ၣ်န့ၣ် ခီဖျိလၢအီၣ်ပယီၤစ့လါအဃိန့ၣ်ဒီး တၢ်နဲၣ်လီၤဟဲလီၤလၢ အဝဲန့ၣ် မ့ၢ်အီၤလဲၣ်သ့ၣ်အအိၣ် သ့ၣ်အအိၣ်လၢပယီၤသုးအအိၣ်ခီန့ၣ် ကဘၣ်လဲၤထီၣ်ဝဲဒၣ်သုးက့ယဲၢ်ဒီး အခီပညီဘၣ်ပျၢ်လီၤဝဲလီၤ. ဘၣ် အဝဲန့ၣ် သုးခိၣ်ဆံသူးန့ၣ် ဘၣ်ခးလီၤအကလုၢ်လီၤ. အပျဲၢ်န့ၣ် ဘၣ်လဲၤထီၣ်ဝဲဒၣ်လၢသုးက့ယဲၢ်လီၤ. ဘၣ်လဲၤထီၣ်ခးဝဲဒၣ်သုးက့ယဲၢ်လီၤ. မ့မ့ၢ်ခဲခဲန့ၣ် ခီဖျိလၢ တဟံးဝဲဒၣ်စ့လါလၢ ပယီၤအအိၣ်လၢၤဘၣ်ဒီး ပယီၤသုးပဒိၣ်အအိၣ်လၢၤဘၣ်ဒီး တဟံးဝဲဒၣ်တၢ်အံးထွဲကွၢ်ထွဲတၢ်ဆီၣ်ထွဲမၤစၢၤနီတမံၤမံၤလၢၤဘၣ်အဃိဒီး အဝဲသ့ၣ် ထုးထီၣ်က့ၤဝဲဒၣ်အသုးလၢသုးက့ယဲၢ်သ့ၣ်တဖၣ်န့ၣ် ဟဲက့ၤအိၣ်က့ၤဝဲဒၣ်လၢအတၢ်အိၣ်တၢ်ဆိးအလီၢ်လၢဖးအါန့ၣ်လီၤ. အဲၣ်ဒိးတဲဝဲဒ်န့ၣ် ဒီးသၢခါတခါခီန့ၣ် တဲဝဲဒၣ် ပယီၤအသုးခိၣ်အမံၤလၢမီၢ်မီၢ်အိတဂၤအံၤ တဲဝဲဒၣ် မူဒါအိၣ်လၢကဘၣ်ကွၢ်ထွဲဝဲဒၣ် BGF လိၤလိၤလီၤ. သုးခိၣ်မီၢ်မီၢ်အိအံၤန့ၣ် မမအူတဂၤဒီး ဦးစောမင်းဦးတဂၤ တဲဝဲ ပှၤခံဂၤဝဲအံၤန့ၣ် တဲဝဲဒၣ် ဟဲထံၣ်လိာ်သးဒီးသုးခိၣ်ဆ့သူးလၢသုးခိၣ်ဆ့သူးအဟံၣ်န့ၣ်လီၤ. တဲဝဲဒၣ်လၢသုးခိၣ်ဆ့သူးအဟံၣ်အဒၢးန့ၣ်လီၤ. လဲၤထံၣ်လိာ်သးဒီးသုးခိၣ်ဆ့သူးဖဲ 19 သီန့ၣ် တဲဝဲဒၣ် ပှၤခံဂၤအံၤ တဲဝဲလၢ တဲဝဲဒၣ် ပကီၢ်ခိၣ် မင်းအောင်လှိုင် မ့ၢ်ပဟဲလၢနအိၣ်, မ့ၢ်ပဟဲတဲဘၣ်က့ၤနၤလၢ တဘၣ်ထုးဖးသးဒီးပှၤတဂ့ၤ. သုးခိၣ်ဆ့သူး တဲဆၢက့ၤပှၤခံဂၤအံၤ တဲဝဲဒၣ် ပဝဲဒၣ် BGF အံၤန့ၣ် ပအိၣ်ဖှိၣ်ဝံၤပဆၢတဲာ်ဝံၤလံ, ပအိၣ်ဖှိၣ်သကိးပဆၢတဲာ်သကိးဝံၤလံ လၢပဝဲဒၣ် BGF အံၤန့ၣ် ပကထုးဖးပသးဒီးပယီၤသုးပဒိၣ်လီၤ. ရှင်းရှင်းဖိလီၤန့ၣ် တၢ်တခါအံၤဒုး မ့ၢ်တၢ်ကစီၣ်လၢအမုာ်လီၤ ဒီးဘၣ်ဟ့ၣ်ဂံၢ်ဟ့ၣ်ဘါသုးခိၣ်ဆ့သူးတစဲးဖိ. သုးခိၣ်ဆ့သူး နတၢ်ပာ်သးတခါအံၤဒုး ပှၤထံဖိကီၢ်ဖိဒုးကသူၣ်ခုသးခုဖးဒိၣ်, နာ်က့ထဲဝဲန့ၣ်ဒ်လီၤ, ထဲဝဲန့ၣ်ဒ်လီၤန့ၣ် ကသူၣ်ခုသးခုဖးဒိၣ်. ပသ့ၣ်ညါလီၤတဘျီခါန့ၣ် နမ့ၢ်ပှၤတဂၤလၢဃ့ဟဲက့ၤမၤသကိးက့ၤတၢ်ဒီး ပ KNU ကရၢမိၢ်ပှၢ် တချုးလၢနသူဒီး BGF ဒံးဘၣ်ဒီး နဃုကျဲ နဃ့တၢ်ဟ့ၣ်ကူၣ်ဟ့ၣ်ဖး, ပကဘၣ်မၤဒ်လဲၣ် ယကဘၣ်မၤဒ်လဲၣ် နပာ်ဖျါဒီး မ့မ့ၢ်လၢ KNU ဃီဒီး ဖဲအခါန့ၣ်က ဖုမိၢ်ထူစ့ဖိသ့ၣ် ဖုကွဲၤထူဝ့သ့ၣ် အခ့ခါန့ၣ်ဒီး အဝဲသ့ၣ်အတၢ်ရဲၣ်တၢ်ကျဲၤဃီအိၣ်ခူသူၣ်ဒ်လဲၣ်ဒ်လဲၣ်ဃီဒီး ပနၢ်တပၢၢ်ဘၣ်. နာ်က့တဲဝဲဒၣ်လၢ နတၢ်ဃ့ထီၣ်အံၤန့ၣ် တူၢ်လိာ်ဝဲသ့ၣ်တသ့ဘၣ် ခီဖျိလၢနနီၣ်ဂံၢ်နီၣ်ဒွးအါ လုၢ်အီၤနၤတမူဘၣ်အဃိဒီး လုၢ်အီၤနသုတမူဘၣ်အဃိဒီး သုအိၣ်ဖဲ BGF န့ၣ်ဘၣ်လီၤ တဲဝဲဒၣ်. လၢတၢ်န့ၣ်အဃိဒီး ပှၤတနီၤနီၤဃီဒုဒီး ကပဲာ်အၢပဲာ်သီသုးခိၣ်ဆ့သူးအိၣ်က့ၤ ဒီးကတဲဆူးတဲဆါတဲဆိၣ်ထု မၤအမျိုးမျိုးနာ်က့ကအိၣ်ဝဲလီၤ. နာ်က့ခီန့ၣ်ဒုး ဘၣ်သးဟ့ၣ်ဂံၢ်ဟ့ၣ်ဘါသုးခိၣ်ဆ့သူး ဒ်အံၤလီၤ. တဘျီခါသုးခိၣ်ဆ့သူးပာ်ဖျါထီၣ်ဝဲဒၣ်လၢလၢပှဲၤပှဲၤလီၤ. ပဝဲဒၣ် BGF န့ၣ် ပှၤထံၣ်တလီၤကွၢ်တလီၤပှၤ, ပှၤကိးပှၤလၢဖးကျီၢ်ဖးပနၢ်, နာ်က့ဒီး လိၣ်ဘၣ်သုးခိၣ်ဆ့သူး ပှၤကကိးဒၣ်ဝဲ, ပဝဲနာ်က့ဒီး ခီဖျိလၢတၢ်အိၣ်သးတၢ်ဆီၣ်သနံးအဃိန့ၣ်ဒီး KTLA နာ်က့ဘၣ်အိၣ်ထီၣ်ဝံၤန့ၣ်ဒီး ပှၤထံၣ်ပှၤအမျိုးမျိုးလီၤ. ပှၤထံၣ်ပှၤလၢ ပှၤတိၢ်နၤကၤန့ၢ်ဃီ ပှၤတကျ့တကျီၤတၢ်ဘၣ်ခီ, ခီပညီတၢ်ကူၣ်ဘၣ်ကူၣ်သ့တအိၣ်ဘၣ်, လိၣ်ဘၣ်သုးခိၣ်ဆ့သူး, နတၢ်ပာ်သူၣ်ပာ်သးတခါလၢနသုထုးဖးသးဒီးပယီၤသုးပဒိၣ်ဝံၤန့ၣ်, လၢနသုလီၢ်ခံန့ၣ် သုကမျၢၢ်အိၣ်ဒီဒူၣ်, သုထံဖိကီၢ်ဖိအိၣ်ဒီဒူၣ်လီၤ. ပကပာ်ဖှိၣ်ထီၣ်က့ၤပသး ဖးကျီၢ်ဒီးဖးပနၢ်, ဖးတိၢ်နၤကၤနၢၤဒီးဖးတကျၢတကျီၤဘၣ်သ့ၣ်တဖၣ် ပကပာ်ဖှိၣ်ထီၣ်က့ၤသး လၢတၢ်န့ၣ်အဃိဒီး ခဲခဲအံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢ ပခိၣ်နူာ်ကဘၣ်အိၣ်ယံၤမး ဒ်ပှၤဂၤအိၣ်ဒီးအခိၣ်နူာ်အသိးဒီး ပဝဲနာ်က့ ပမ့ၢ်ကညီဖိတကလုာ်လၢအိၣ်ဒီးအခိၣ်နူာ်စ့ၢ်ကီးလီၤ. ပှၤဂဲၤပှၤလၢထံရူၢ်ကီၢ်သဲးသ့, ပဂဲၤဆၢက့ၤပှၤဂၤလၢထံရူၢ်ကီၢ်သဲးသ့စ့ၢ်ကီးလီၤ. ပှၤအိၣ်ဒီးအခိၣ်နူာ် ပခိၣ်နူာ်အိၣ်, ပှၤတၢ်ကူၣ်ဘၣ်ကူၣ်သ့အိၣ် ပတၢ်ကူၣ်ဘၣ်ကူၣ်သ့အိၣ် လိၣ်ဝဲလဲၣ်. တဘျီခါန့ၣ် ပှၤမ့ၢ်ထံၣ်ဘၣ်ဖဲလၢသုးခိၣ်ဆ့သူး ထီၣ်ခးက့ၤအပှၤကလုာ် မၤသံက့ၤအခိၣ်အနၢ် မၤသံက့ၤမတၤမတၤ, တလိၣ်ဘၣ်တၢ်ခါန့ၣ်, တလိၣ်ဒၢလၢခိၣ်နူာ်ပူၤဘၣ်. ပမ့ၢ်စံးလီၤသး ပကဲကညီဖိဒီး ပမ့ၢ်ပှၤဟီၣ်ခိၣ်ဖိန့ၣ် ပတလၢတပှဲၤနီတဂၤဂၤဘၣ်. ပမ့ၢ်ကွၢ်က့ၤအဘူးကတၢၢ်ဖဲဒၣ် ကီၢ်အမဲရကၤလီၤ. ဆၢကတီၢ်လၢဒၣ် Civil War အခါန့ၣ်န့ၣ် လၢထံလီၢ်ကီၢ်ပူၤ တၢ်ဒုးတၢ်ယၤ တၢ်ဘၣ်ဂ့ၢ်ဂီၢ် တၢ်ဘၣ်အ့ၣ်လိာ်ဝါလိာ်သးအိၣ်အဆၢကတီၢ်ခါန့ၣ်န့ၣ် တၢ်ဒုးတၢ်ယၤအိၣ် တၢ်မၤသံမၤဝီလိာ်သး အမဲရကၤကဒဲဒဲကီၢ်ပူၤကဒဲဒဲဘၣ်ဒုးလိာ်သး ပှၤသံဒီဒူၣ်ဒီထၢ ကၠိဆၢကတီၢ်ဖဲ Abraham Lincoln အကၠိဂၤန့ၣ် အဝဲသ့ၣ်တၢၤလိာ်သးလၢမနုၤအဂ့ၢ်လဲၣ်, လၢတဒူၣ်ဃီန့ၣ် အဲၣ်ဒိးမၢအီၤကုၢ်, တဒူၣ်ဃီန့ၣ် တအဲၣ်ဒိးမၢအီၤကုၢ်ဘၣ်, တဒူၣ်ဃီန့ၣ် ဘၣ်သးမၤမုၢ်ကျိၤဝဲၤကွာ်, တဒူၣ်ဃီန့ၣ် ဘၣ်သးမၤဝဲဒၣ်တၢ်ထဲသိးတုၤသိး တၢ်ဃူတၢ်ဖိးအၢယၤန့ၣ် အ့ၣ်လိာ်သးဒၢလိာ်သးသံဒီဒူၣ်. လၢတၢ်န့ၣ်အဃိဒီး ပဝဲပှၤကညီဖိနာ်က့န့ၣ် တၢ်ဘၣ်ဂ့ၢ်ဂီၢ်ယါန့ၣ် ကဲထီၣ်သးလၢပပှၤကညီဖိကျါန့ၣ် တၢ်သံတၢ်ပှၢ်အိၣ်ဒၣ်ကယဲၢ်, တၢ်မၤသံမၤဝီလိာ်သးအိၣ်ဒၣ်ဝဲ အိၣ်ဒၣ်ကယဲၢ်. မ့ၢ်ဒီးတၢ်တခါလၢတၢ်ဘၣ်မၤအသး တၢ်ဘၣ်ကဲထီၣ်အသး လၢတၢ်န့ၣ်အဃိဒီး မုၢ်တနံၤဖဲပသ့ၣ်ညါက့ၤလၢ တၢ်တခါအံၤန့ၣ် မ့ၢ်ဒၣ်ဒုၣ်ဒါအတၢ်ဂီၤစုဂီၤခီ အတၢ်ကူၣ်အၢကူၣ်သီပှၤလီၤန့ၣ် ပဟဲက့ၤပာ်ဖှိၣ်ထီၣ်က့ၤသး မ့ၢ်အကဘၣ်မနုၤလဲၣ် မ့ၢ်ဘၣ်. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုးခိၣ်ဆ့သူၣ်ယၤအံၤ, သုးခိၣ်ဆ့သူၣ်မ့ၢ်ဂ့ၤ, တသုးခိၣ်ဆ့သူၣ်ဘၣ်မ့ၢ်ဂ့ၤ, BGF မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, DKBA မ့ၢ်ဂ့ၤ, KNLA PC မ့ၢ်ဂ့ၤန့ၣ် ပကမၤယၤ ယဘၣ်သးလၢပမၤယၤအံၤလီၤ. ပ KNU ဒုး ပမ့ၢ်လဲၤသကိးတၢ်ဒီးအီၤဒုး အဝဲဒုးမ့ၢ် စဲလီၤတ့ၢ်စုမုၢ်ကျိၤဒ်လဲၣ်ဒီး မၤခူသူၣ်တၢ်ဒီးဒုၣ်ဒါဒ်လဲၣ်ဒီး တဒါလီၤပျးပှၤဘၣ်ဒီး အိၣ်ထဲလဲၤခူသူၣ်ဘၣ် ဟဲက့ၤဘၣ်ပထံၣ်ဘၣ်ဃီလၢတၢ်ဂီၤတၢ်ဖီၣ်ဖျါထီၣ်လီၤ. လၢကျဲဒ်လဲၣ်ဟီ ပနၢ်တပၢၢ်ဘၣ်. ပမ့ၢ်ဟဲက့ၤပာ်ဖှိၣ်ထီၣ်က့ၤသးလၢတကတီၢ်ညါအံၤန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ပကထံၣ်ဘၣ်ဒံးကညီအကီၢ်ဖဲပစိၤဝံၤဒံး, ဘၣ်မနုၤလဲၣ် နသုဝဲနာ်က့န့ၣ် ခိၣ်နၢ်သုးခိၣ်သုးနၢ်တနီၤနီၤန့ၣ် မၤတၢ်ပၢၢ်ဆၢဖးယံာ်လံ, အသးပှၢ်လံ, ဘၣ်သ့ၣ်သ့ၣ်ဒီး ပမ့ၢ်တမၤဒ်အံၤဘၣ်ဒုးန့ၣ် နသုတချုးန့ၣ်လၢအခီပညီန့ၣ် ထံၣ်ဘၣ်ကညီကီၢ် ဖဲသုစိၤဖဲပစိၤအံၤဘၣ်. ပမ့ၢ်ဟဲက့ၤပာ်ဖှိၣ်ထီၣ်က့ၤသးခီန့ၣ်န့ၣ် ဘၣ်သ့ၣ်သ့ၣ်ပကထံၣ်ဘၣ်ဒံးကညီကအိၣ်က့ၤဒီးအကီၢ်ဖဲပစိၤအံၤဒံး. လၢတၢ်န့ၣ်အဃိဒီး ပှၤတနီၤနီၤခီန့ၣ် ကထံၣ်ဝဲလၢသုးခိၣ်ဆ့သူၣ်န့ၣ် မၤသကိးဒီးပယီၤသုးမီၤစိရိၤ အဝဲန့ၣ် မၤဆါကသံၣ်မူၤဘှီး အဝဲန့ၣ် အိးထီၣ်ဝဲဒၣ်တၢ်တၤကျိၣ်တၤစ့ တၢ်ဟးဂူာ်ဟးဂီၤအလီၢ် တၢ်မုာ်ဖဲမုာ်ညါအလီၢ်, ကွၢ်ဝဲ ကွၢ်ဖဲပှၤကထံၣ်တလိၣ်ဘၣ်တခါန့ၣ်, အဒိဒ်သိးပနၢ်ဟူခဲခဲအံၤန့ၣ် အဝဲန့ၣ် ထံဒိၣ်ကီၢ်လဲၢ်ခီ မၤကမၣ်ဝဲဒၣ်ဟီၣ်ခိၣ်ဒီဖျၢၣ်ကွီၢ်မ့ၣ်ခီ ပှၤကဟံးထီၣ်ဝဲဒၣ်သုးခိၣ်ဆ့သူၣ်ဂ့ၢ်ဝီခီ နာ်က့ တၢ်လၢယဘၣ်သးတဲခီဒီး ခဲခဲအံၤန့ၣ် ပ အဝဲန့ၣ် KTLA နာ်က့န့ၣ် ဒုးအိၣ်ထီၣ်ဝဲဒၣ် အပဒိၣ်ပပှၢ် အတၢ်ကရၢကရိ ဒါလီၤပျးဝဲဒၣ် အသုးမုၢ်သံၣ်ဘိ မုၢ်တနံၤဖဲပှၤမ့ၢ်လူၤဃုဘၣ်ဖုးသုးခိၣ်ဆ့သူၣ်အတၢ်ကမၣ်ဒီး ပှၤမ့ၢ်ကဟံးထီၣ်ဘၣ်ဖုးဂ့ၢ်ဝီလၢဘၣ်ဃးဒီး တၢ်မၤကမၣ်ဝဲဒၣ်ဟီၣ်ခိၣ်ဒီဖျၢၣ်အကွီၢ်မ့ၣ်န့ၣ် သုးခိၣ်ဆ့သူၣ်ယအဲၣ်ဒိးဟ့ၣ်ကူၣ်နၤယဲ ပကဲကညီဖိဒ်သိးသိးလီၤ ပအဲၣ်လိာ်သး ပကကဟုကယာ်လိာ်သး အဝဲန့ၣ် ပၢ်သုးခိၣ်နၢၤဒါဒ်သိးဒီးပုၢ်တဂၤဝဲၢ်တဂၤသိး အဝဲန့ၣ် ဖီလီၤစုမၤသကိးတၢ် ဒုၣ်ဒါသုးမီၤစိရိၤအတၢ်ကူၣ်မ့ၢ်အိၣ်လၢ BGF အဖီခိၣ်လၢနသုဖီခိၣ်ဒ်န့ၣ်န့ၣ် ဘ့ၣ်လီၤဝဲ BGF ကူသီဒီးသီဒီးက့ၤ အဝဲန့ၣ် KTLA uniform န့ၣ် ပြးဒီး ဝံၣ်ဃီက့ၤကျိခိၣ်ဆူဒုၣ်ဒါအိၣ်န့ၣ် ပြးန့ၣ် ဖဲန့ၣ်အခါန့ၣ်တဲနၤ နပှၤကလုာ်နကသူၣ်ခုသးခုန့ၣ် ဘၣ်သ့ၣ်သ့ၣ်လၢတနီၤနီၤန့ၣ် ကပ့ၤလိာ်ကသံတယီၢ်အိၣ်ဒၣ်လဲာ်ဒံး သူၣ်ခုသးခုဆါတလၢ လၢတၢ်န့ၣ်အဃိဒီး ကျဲတဘိလၢနဃုထၢခဲခဲအံၤန့ၣ် မ့ၢ်ကျဲလၢအဘၣ်လၢအမၤမုာ်ထံဖိကီၢ်ဖိအသးလီၤ. ထဲန့ၣ်မးန့ၣ် နတဲလၢနကအိၣ်ဆၢထၢၣ်လိၤလိၤဒံးလီၤ. နမ့ၢ်ဟဲက့ၤမၤသကိးက့ၤဘၣ်ဖုးတၢ်ဒီး သုးခိၣ်နၢၤဒါ ဖီလီၤက့ၤစုဒီးသုးခိၣ်နၢၤဒါန့ၣ် ယနာ်လၢ ထံဖိကီၢ်ဖိန့ၣ် ကကိးပသူဒီး ဟီၣ်ခိၣ်ချၢဒီတဘ့ၣ်ညါ, တလိၣ်နသူၣ်ဆံးသးဆံးဘၣ်, တလိၣ်နသးဟးဂီၤဘၣ်, ပကဟ့ၣ်ဂံၢ်ဟ့ၣ်ဘါနၤ, ဒီးယတၢ်ကစီၣ်ယတၢ်တဲတခါအံၤန့ၣ် ပှၤလၢ ဒီသကိးဒီးသုးခိၣ်ဆ့သူၣ်မ့ၢ်အိၣ်န့ၣ် ဆှၢန့ၢ်ဘၣ်ဆူသုးခိၣ်ဆ့သူၣ်အိၣ်န့ၣ် တလိၣ်သူၣ်ဟးဂီၤသးဟးဂီၤ, တလိၣ်သူၣ်ဆံးသးဆံး, တလိၣ်ဘၣ်ပျံၤဘၣ်ဖုးလၢ အပူၤကွံာ်ဟးမၤတ့ၢ်မနုၤမတၤ, တလိၣ်ဘၣ်တၢ်ခါန့ၣ် တၢ်လၢအဝံၤသ့ၣ်တဖၣ်န့ၣ် ပယၢၤထီၣ်ကီဒီးနာ်က့အဘျုးတအိၣ်လၢၤဘၣ်. လၢအပူၤကွံာ်န့ၣ် ယဒီသကိးဘၣ်ဒီး အဝဲန့ၣ်ပကၠီကီၢ်လါဆှံန့ၣ် ဒီသကိးဒီးသုးခိၣ်ဆ့သူၣ်ဘီဘီတံၢ်တံၢ်လီၤ. ကၠီကီၢ်လါဆှံမ့ၢ်ကနၣ်ဘၣ်ဖုးယ အဝဲန့ၣ်ယတၢ်ကစီၣ်ဝံၤဒီး ဆှၢန့ၢ်ဘၣ်လၢသုးခိၣ်ဆ့သူၣ်အိၣ်န့ၣ်, အဃိန့ၣ်ဒီး ဆၢထၢၣ်ယၤဃီဂုၤဂုၤ, ယဘၣ်သးဟ့ၣ်ဂံၢ်ဟ့ၣ်ဘါယ သုးမုၢ်သံၣ်ဘိ ပှၤဖီၣ်တၢ်စုကဝဲၤ ကညီဖီၣ်စုကဝဲၤလၢအလီၤဖးကိာ်ဖုဒဲးန့ၣ် ယဘၣ်သး ပထံၣ်ဘၣ်ကညီအိၣ်ဒီးအကီၢ်လၢဖဲပစိၤဝံၤလီၤ. လၢတၢ်န့ၣ်အဃိဒီး DKBA မ့ၢ်ဂ့ၤ, အဝဲန့ၣ် KNLA PC မ့ၢ်ဂ့ၤ, BGF မ့ၢ်ဂ့ၤ, KNDO မ့ၢ်ဂ့ၤ, KNLA မ့ၢ်ဂ့ၤ, KTLA မ့ၢ်ဂ့ၤ, ပှၤလၢအိၣ်လၢ KNU အတၢ်တီခိၣ်ရိၣ်မဲအဖီလာ်သ့ၣ်တဖၣ်မ့ၢ်ဂ့ၤန့ၣ်, မုၢ်တနံၤလၢတၢ်ဆီၣ်သနံးသု, သုလဲၤဆူညါမ့ၢ်တန့ၢ်လၢၤဘၣ်ဒုၣ်တၢ်လဲၣ်လၢသုကဘၣ်ထီထီၣ်ဝဲဒၣ်ပယီၤသုးပဲတစ့လီၤန့ၣ်, အခီပညီန့ၣ် ဃၣ်ကဒါက့ၤသးဒီး ဘ့ၣ်လီၤဝဲသု uniform န့ၣ်ဒီး သီထီၣ်က့ၤ KTLA အ uniform န့ၣ်ဒီး ပကိးဃီကျိခိၣ်လိၤလိၤဆူဒုၣ်ဒါအအိၣ်န့ၣ်, အန့ၣ် ပတၢ်မၤနၢၤန့ၣ် ကအိၣ်ဒၣ်ဖဲမုၢ်တနံၤဒီးတၢ်ဆၢကတီၢ်ဝဲန့ၣ်လီၤ. အန့ၣ်မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဘၣ်လိာ်သးလီၤ. လၢခံန့ၣ် ယွၤကဆိၣ်ဂ့ၤဝဲဒၣ်ပှၤလၢအကွၢ်ဒီးလၢကလံၤကျါဒီး ယသုးမုၢ်သံၣ်ဘိ လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ ခိၣ်နၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ ကမျၢၢ်လၢအဆၢထံၣ်ဘၣ်ထံသဘျ့ကီၢ်သဘျ့သ့ၣ်တဖၣ်အလိၤ မ့ၢ်ယတၢ်ဆၢဂ့ၤဆၢဝါဒီးကတိၤကျၢၢ်တ့ၢ်က့ၤလၢလီၢ်ခံန့ၣ်လီၤ. တၢ်ဘျုးလီၤ.